ကဲ OK ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲး တဟါညါအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကအိၣ်ဝဲဒၣ်တၢ်ကစီၣ်သၢပတီၢ်. တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တၢတပတီၢ်န့ၣ်ကမ့ၢ်ဝဲဒၣ်နီၤ ပသ့ၣ်ညါဝဲဒၣ်လၢ တလၢၤ အဝဲကီၢ်တၢ်ပၢၢ်ဆၢသုးမ့ၢ်နီၤ တလၢၤသုးလ့တဖုအံၤန့ၣ်န့ၣ် တလၢၤသုးန့ၣ်အိၣ်တဘျုးဖုညါမ့ၢ်နီၤ လၢအမ့ၢ်ဝဲဒၣ် MSRF ဒီးကညီတၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးဒီးသုးမီၤစိရိၤလၢလါယူၤတလါတီၢ်ပူၤတၢ်ပာ်ဖျါမ့ၢ်နီၤ တခါ ဒီး တၢ်ဂ့ၢ်တၢ်ကျိၤခံဂၤတခါန့ၣ် ကမ့ၢ်ဝဲဒၣ်ဖဲ ဒဝဲၢ်နီၤ ဒဝဲၢ်ဘျံးဒဝဲၢ်မုၢ်ကျိၤဝဲၤကွာ် ဟီၣ်ကဝီၤလီၤဆီတၢ်လီၢ်ဖဲန့ၣ် တၢ်ဒုးကဲထီၣ်ဝဲဒၣ်ဖဲလါယူၤလံခံသီအံၤ တၢ်ဒုးကဲထီၣ်ဝဲဒၣ်လၢတၢ်ပၢၢ်ဆၢသုးပာ်ဖှိၣ်ဒီးသုးမီၤစိရိၤအဘၢၣ်စၢၤ ဒီးတၢ်ကစီၣ်လၢအဝဲတခါဒုန့ၣ် ကမ့ၢ်ဝဲဒၣ် အဝဲတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ အဝဲ တၢ်ကစီၣ်လၢအဝဲတခါဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ အဝဲဒၣ် ပသ့ၣ်ညါဝဲဒၣ်လၢတၢ်ဂ့ၢ်အဂၤလၢအလီၤတိၢ်လီၤဆီ ဒုး ယဆိကမိၣ်တၢ်တခါဒု အဝဲဒၣ်ဘၣ်ဃးဝဲဒၣ်လၢသုးမီၤစိရိၤ ပသ့ၣ်ညါဝဲဒၣ်လၢ အဝဲဒၣ်တၢ်ဟဲဃုထံသ့ၣ်ညါတၢ်မ့ၢ်နီၤ သုးမီၤစိရိၤတၢ်ဟဲဃုထံသ့ၣ်ညါတၢ်န့ၣ် ပခီပညီန့ၣ်မ့ၢ်ဒ်အံၤမ့ၢ်နီၤ အဝဲပသ့ၣ်ညါလၢအဝဲသ့ၣ်ဟဲနုာ်လီၤ ဃုသ့ၣ်ညါအါထီၣ်ဝဲဒၣ်တၢ်အိၣ်သးသ့ၣ်တဖၣ်မ့ၢ်နီၤ အဝဲဒၣ်ခီပညီထီလါယ့ၢ်သ့ၣ်တဖၣ်ဟဲနုာ်လီၤအါထီၣ်ဝဲဒၣ်လၢ အဝဲ သုးက့ဃုဒီးသုးက့နွံအဂ့ၢ်အကျိၤမ့ၢ်နီၤ အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီးပကလဲၤမ့ၢ်ဝံၤဒီး ပကလဲၤဝဲတပတီၢ်ဘၣ်တပတီၢ်န့ၣ်လီၤ. ဒီးပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဟူးတၢ်ဂဲၤလၢဘျီဝဲတၢ်ပာ်ဖျါအီၤဒ်န့ၣ် မ့ၢ်မတၤတဂၤပၣ်ဃုာ်ပၣ်ကရၢလၢန့ၣ် ဒ်လံာ်တၢ်ပာ်ဖျါအသိး တၢ်က့ၤပာ်ဖျါတၢ်ဂ့ၢ်တၢ်ကျိၤအသိးန့ၣ် ပကတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ဝဲအီၤဒ်န့ၣ် အခိၣ်တီမ့ၢ်ဒ်အံၤမ့ၢ်နီၤ တလၢၤတၢ်ပၢၢ်ဆၢအသုးလၢအမ့ၢ်ဝဲဒၣ် MSRF ဒီး ကညီတၢ်ပၢၢ်ဆၢသုးပာ်ဖှိၣ်ဒီးအဝဲဒၣ် PDF သ့ၣ်တဖၣ် ဒီးပဝဲပယီၤကၠိဖိအသုးသ့ၣ်တဖၣ်ပာ်ဖှိၣ်ဃုာ်အသးအံၤန့ၣ် တၢ်ဒုးကဲထီၣ်ဝဲဒၣ်လၢ အဝဲလါယူၤအတီၢ်ပူၤန့ၣ် ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်ဖဲလါယူၤလံခံသီ 2024အနံၤန့ၣ်လီၤ. တလၢၤတၢ်ပၢၢ်ဆၢသုး MSRF ဒီးကညီတၢ်ပၢၢ်ဆၢသုးပာ်ဖှိၣ်တဖၣ် စးထီၣ်ဝဲဒၣ်ဖဲလါယူၤအံၤ ဟူးဂဲၤဝဲဒုးယၤရဲၣ်ကျဲၤအဖီခိၣ် MSRF ထုးဖျါထီၣ်ဝဲဒၣ်ဖဲ လါယူၤလံခံသီ 2024အနံၤန့ၣ်လီၤ. စးထီၣ်ဖဲလါယူၤထီၣ်ဝဲဒၣ်နွံသီ 2024အနံၤန့ၣ် ယ့ဖၠူၤကီၢ်ဆၣ်လၢအမ့ၢ်ဝဲသးယၤမိၢ်သဝီကပၤဖဲန့ၣ်မ့ၢ် သးယၤမိၢ်သဝီကပၤ MSRF ဒီးသိၣ်မှံၤသုးပာ်ဖှိၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး သုးမီၤစိရိၤအသုးရ့ၣ်လီၤဆီ ခီပညီ အဝဲ စစ်ကောင်စီ အထူတပ်ရင်းအဖွဲ့မ့ၢ်နီၤ အသုးရ့ၣ်လီၤဆီအပှၤအဃိ တၢ်ဒုးကဲထီၣ်ယံာ်ဝဲဒၣ်ယဲၢ်နၣ်ရံၣ်န့ၣ်လီၤ. တၢ်ဒုးကဲထီၣ်ဘျီဝဲအံၤ သုးမီၤစိရိၤတကပၤ အသုးခိၣ် ပတီၢ်မ့ၢ်ဝဲဆၣ်ခံဖျၢၣ်မ့ၢ်နီၤ သုးစ့ခိၣ်အသုးဒ့ခိၣ်ဒ်န့ၣ်မ့ၢ်နီၤ ခံဖျၢၣ်တဂၤန့ၣ် အဝဲပသ့ၣ်ညါဝဲဒၣ်လၢ အဝဲ ဒီးအပှၤနွံဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. တၢ်ဒုးကတီၢ် သုးမီၤစိရိၤတကပၤ တၢ်ခးလီၤဝဲကျိဖးဒိၣ် ဘၣ်ဟးဂီၤဝဲဒၣ်သဝီဖိအဟံၣ်တဖျၢၣ်ဖဲ သးယၤမိၢ်သဝီအပူၤန့ၣ်လီၤ. ဘၣ်သံဝဲဒၣ်စ့ၢ်ကီးဒီးဟံၣ်ဖိဃီဖိဖဲန့ၣ်လွံၢ်ဂၤ လၢပၣ်ဃုာ်ဒီးအဖိဆံးခံဂၤန့ၣ်လီၤ. ဆၢကတီၢ်ဖဲက့ၤကဒါဖဲလါယူၤထီၣ်11သီ 2024အနံၤန့ၣ် ယ့ဖၠူၤကီၢ်ဆၣ်လၢအမ့ၢ်ဝဲယၤဖူသဝီကပၤန့ၣ် သုးမီၤစိရိၤအသုးလၢအဟဲထီၣ် သုးကျိၤတဖၣ်လၢဟဲထီၣ်တုၤဝဲဖဲန့ၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒီးဝဲဒၣ်ဒီး MSRF တလၢၤ အဝဲကီၢ်တၢ်ပၢၢ်ဆၢသုးပာ်ဖှိၣ်တဖၣ် ဒီးအဝဲဖဲန့ၣ် တၢ်ခးလိာ်သးကဲထီၣ်ဝံၤတတီၤဒိၣ်ဒိၣ်ဒီး MSRF ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤတၢၤလီၤကဒီးဝဲ drone မ့ၣ်ပိၢ်ဖဲ သုးမီၤစိရိၤသ့ၣ်တဖၣ်ဟဲထီၣ်ဝဲတၢ်လီၢ်ဖဲန့ၣ်အခါ သုးမီၤစိရိၤအသုးရ့ၣ်ခိၣ်တဂၤဒီး အပျဲၢ်သၢဂၤသံဝဲဒၣ်န့ၣ်လီၤ. သုးမီၤစိရိၤလၢအသုးရ့ၣ်ခိၣ်လၢအသံတဂၤအံၤမ့ၢ်ဝဲဒၣ် သုးမီၤစိရိၤ ခလရ 273 အသုးရ့ၣ်ခိၣ် သ့ထ့အီၤ သံဝဲဒၣ်န့ၣ်လီၤ. သံဝဲဒၣ်ဒီးပှၤသၢဂၤန့ၣ်လီၤ. ဒီးမၤကဒီးဖဲဆၢကတီၢ်ဖဲလါယူၤ19သီ 2024အနံၤန့ၣ် စးထီၣ်ဝဲဒၣ်ဖဲဂီၤခီ8နၣ်ရံၣ် ဒီးတုၤဃီၤဝဲဒၣ်ဆူမုၢ်ဃ့ၢ်လီၤ4နၣ်ရံၣ်အဆၢကတီၢ်န့ၣ် ယ့ဖၠူၤကီၢ်ဆၣ် မၠီၣ်ဆီသဝီကပၤ သုးမီၤစိရိၤ ဒီးတၢ်ပၢၢ်ဆၢသုးပာ်ဖှိၣ် တၢ်ဒုးကဲထီၣ်ကဒါဝဲဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးကတီၢ်ဘျီဝဲအံၤ သုးမီၤစိရိၤတဖၣ် သုးခိၣ်တဂၤဒီးအပှၤ38ဂၤသံဝဲလီၤ. ဆၢကတီၢ်တကပၤ အဝဲ sorry စကစ တကပၤဘၣ်ဒိဝဲ ဒီဒူၣ်ဒီထၢဒီး ဖဲတၢ်ထီၣ်ရှဲက့ၤဟီၣ်ကဝီၤတၢ်ဒုးဝံၤန့ၣ် တၢ်သ့ၣ်ညါဝဲလၢအကၠိၣ်န့ၣ်အိၣ်တီၢ်ဝဲခဲလၢာ်ခဲဆ့38ကၠိၣ် ပၣ်ဃုာ်ဒီး အသုးခိၣ်စိတဂၤ ဒီးအကျိအိၣ်တီၢ်ဝဲ MA2 တခိၣ်န့ၣ် အဝဲတၢ်ပၢၢ်ဆၢသုးပာ်ဖှိၣ်တဖၣ်ဟံးန့ၢ်က့ၤဝဲန့ၣ်လီၤ. တၢ်ဒုးကတီၢ်ဘျီဝဲန့ၣ် သုးမီၤစိရိၤတကပၤခးဝဲကျိဖးဒိၣ် 122 မမ, 81 မမ သ့ၣ်တဖၣ်လၢတၢ်ဂံၢ်အီၤတလၢာ်တစီအဘျီတဖၣ်အဘျီလီၤ. ဒီးသုးမီၤစိရိၤကဘီယူၤစ့ၢ်ကီးဟဲတၢၤလီၤဝဲမ့ၣ်ပိၢ်လွံၢ်ဝီ တၢ်ခးဝဲကျိဖးဒိၣ်အဃိ, မီၤစိရိၤတၢ်ခးကျိဖးဒိၣ်အဃိ ဖဲ မၠီၣ်ခၠီသဝီပူၤန့ၣ် ဘၣ်သံဝဲဖံသးပှၢ်တဂၤဒီး အဝဲသုးမီၤစိရိၤနုာ်လီၤဒွဲၣ်စ့ၢ်ကီးဝဲဒၣ် ကမျၢၢ်ဟံၣ်ဖဲမၠီၣ်ခၠီသဝီပူၤန့ၣ် အဖျၢၣ် 40 န့ၣ်လီၤ. အဖျၢၣ် 40 စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဒုးဘျီဝဲအံၤ ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်မ့ၢ်ဝဲဒၣ် လၢဃုဂဲၤဝဲဒၣ်လၢလါယူၤလံအပူၤန့ၣ် တမ့ၢ်ဝဲဒၣ်တလၢၤတၢ်ပၢၢ်ဆၢသုး MSRF ဒီး KNLA PDF တီနီၣ်သုးကျိၤတနီၤ, ပယီၤကၠိဖိသုး ABSDF အသုးရ့ၣ်တၢ, ဒီးကၣ်ပီၣ်ဟီၣ်ကဝီၤ PDF တီနီၣ်သုးဒ့လွံၢ်, ဒီးဒဝဲၢ်တၢ်ဒီသဒၢကရၢ DDT တီနီၣ်သုးဒ့နွံ, ဒီး ဝ့ဟ့ဒီ ဝ့ဟ့ sorry ဝ့ဟ့ဒီနၣ် သုးဒ့ဃု, ဒီးတနီသရံး အဝဲသုးဒ့ခံ, ဒီးယ့သ့ငဲၣ်အပှၤ, ယ့ပျီကၠါနီၤ ခီပညီ ယ့သ့ငဲၣ် ယ့လံာ်ကီၢ်ကြးအပှၤမ့ၢ်ဂ့ၤ, ယ့စဲးပြဲးကရူၢ်မ့ၢ်ဂ့ၤနီၤ, ဒီးမ့ၢ်ဒီး YAF မ့ၢ်နီၤ, ဒီးအဝဲဒၣ်ဒီး အဝဲမ့ၢ်ဝဲတီနီၣ်သုးဒ့သၢမ့ၢ် ပှၤတဖုမ့ၢ်နီၤ, ဒီးပၣ်ဃုာ်စ့ၢ်ကီးဒီး ယ့ Air Force ခီပညီန့ၣ် ယ့ Air Force န့ၣ် ကမ့ၢ်ကဒီး drone အိၣ်ဖှဲး, ဒီး Sun Dragon Drone Force မ့ၢ်နီၤ SDDF ဒီး drone ကရၢလီၤဆီလၢအမ့ၢ် DNLA ဒီးတလၢၤ အဝဲ MSP နီၤ, တနၢၤကီၢ်သီသုးမုၢ်ဒိၣ် အဝဲခွဲးထွဲး DA တဖု, ဒီးပၣ်ဃုာ်ဝဲဒီး KNLA, KNDO ဒီး KTLA သုးပာ်ဖှိၣ်တဖၣ်စ့ၢ်ကီးန့ၣ်လီၤ. ကွဲးဝဲဒၣ်ဒ်န့ၣ်, အဝဲန့ၣ်ဒီးတၢ်ပာ်ဖျါကွဲးဒ်ဒီးပတဲဒ်န့ၣ်လီၤမ့ၢ်နီၤ, ဖျါလီၤ ယဆိကမိၣ်မ့ၢ်လီၤမ့ၢ်နီၤ ခဲတၢ်ဟူးတၢ်ဂဲၤလၢတပၤန့ၣ်, ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤတၢ်ကစီၣ်လီၤဆီခံဂၤတခါအီၤဒ်န့ၣ် အဝဲန့ၣ်ဘၣ်ဃးဝဲဒၣ်ဒီး ဒဝဲၢ်မုၢ်ကျိၤဝဲၤကွာ်ဟီၣ်ကဝီၤလီၤဆီ အတၢ်ပၢအကပၤဖဲန့ၣ် တၢ်ဒုးကဲထီၣ်ဝဲဒၣ်ဖဲလါယူၤလံအသီ 20 အံၤမ့ၢ်နီၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ် တနီသရံၣ်ကီၢ်ခီဒိၣ် ယ့ဖၠူၤကီၢ်ဆၣ် လၢအမ့ၢ်ဝဲဒၣ်ဒဝဲၢ်နီၤ ဒဝဲၢ်အထူစံးဘှါယ့ zone နီၤ အကပၤဖဲ ကိးဒၣ်ဖဲ လဲၡီသဝီ အိၣ်ဒီးလဲၡီသဝီကပၤန့ၣ် အဝဲခီပညီန့ၣ် ဒဝဲၢ်ဟီၣ်ကဝီၤမုၢ်ကျိၤဝဲၤကွာ် အဝဲ တၢ်လီၢ်ဟီၣ်ကဝီၤလီၤဆီမ့ၢ်နီၤ, ဖဲလါယူၤလံ 2 သီ 2024 အနံၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် အဆၢကတီၢ်န့ၣ် အဆၢကတီၢ်န့ၣ် တၢ်ဒုးကဲထီၣ်ဝဲ ဖဲဘျီ တၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲဘျီဝဲန့ၣ်န့ၣ် တၢ်ဘၣ်ဒိဘၣ်ထံးအိၣ်ထီၣ်ဝဲလၢခံခီခံကပၤန့ၣ်လီၤ. ဒဝဲၢ်အထူစံးဘှါယ့ zone နီၤ ဟီၣ်ကဝီၤကပၤအံၤန့ၣ် သုးမီၤစိရိၤသုးကျိၤဟဲထီၣ်ဝဲတဘိ အဂံၢ်အဘါန့ၣ် ကအိၣ်ဝဲ 160 ဂၤဃၣ်ဃၣ်အံၤ ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် အိၣ်ခိးခးဝဲဖဲန့ၣ်ဒီး ဖဲလဲၡီသဝီကပၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးကဲထီၣ်ဝဲန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တကပၤ ဘၣ်ဒိဝဲဒၣ်သၢဂၤလီၤ. ဒီးသုးမီၤစိရိၤတကပၤတၢ်ဃိထံအဖီခိၣ် တၢ်သ့ၣ်ညါဘၣ်ဝဲဒၣ်လၢဘၣ်ဒိဝဲဒၣ်လွံၢ်ဂၤလီၤ. သုးမီၤစိရိၤသုးကျိၤဝဲအံၤ ဖဲလါယူၤလံထီၣ် 1 သီ 2024 အနံၣ်န့ၣ် စးထီၣ်ဟူးဂဲၤဟဲထီၣ် စးထီၣ်ဟူးဂဲၤဟဲထီၣ်ဝဲဒၣ်ဖဲ ကိးဒၣ်လၢ ခမီၣ်ခၠီသဝီဒီးလဲၡီသဝီပူၤတဖၣ်န့ၣ်လီၤ. ခီဖျိသုးမီၤစိရိၤသုးတဖၣ်အံၤ တၢ်ဟဲထီၣ်အဃိ တၢ်ဒုးကဲထီၣ်ဝဲဒီး တုၤဆၢကတီၢ်ခဲအံၤ တၢ်လီၢ်တလီၤကယၤဝဲဒံးဘၣ် တကပၤဒီးတကပၤ တၢ်ခးလိာ်သးတၢ်ဖ့ၣ်ဆၢလၢကျိဖးဒိၣ်အိၣ်ဝဲဒၣ်ဒ်န့ၣ်လီၤ. ဒဝဲၢ်မုၢ်ကျိၤဝဲၤကွာ်ဟီၣ်ကဝီၤလီၤဆီအတၢ်လီၢ်အံၤ သုးမီၤစိရိၤအသုးကျိၤတဖၣ်အတၢ်ဟဲနုာ်လီၤကဒါက့ၤဝဲဒၣ်ဖဲလဲၡီ ထိကၠံ ဟဲထီၣ်နုာ်လီၤကဒါက့ၤဝဲဒၣ်အဃိ သဝီဒ်အမ့ၢ်ဝဲဒၣ်လဲၡီ ထိကၠံ ကိးဒၣ်လၢ ဝိၣ်ခၠီ ခမီခၠီ လီၤဒုန့ၣ် ကိးဒၣ်လၢ စွ့နံဧါ ဝ့နံဧါ စွ့နံ ဝီစွါတီၣ် ဘျီဒုန့ၣ် ယ့ ကိးဒၣ်လၢ ယ့ကိသးယၤအ့ ယ့ကိသးယၤအ့သဝီ သဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးထီၣ်ဘးဝဲအဂၤလၢကထိန့ၣ်လီၤ. သုးမီၤစိရိၤတဖၣ်အံၤ ဖဲလါယူၤ 22 သီ 2024 အနံၣ်နာ်က့ အဝဲသ့ၣ်သုးကျိၤဟဲနုာ်လီၤ နုာ်လီၤဝဲဖဲ ဒဝဲၢ်မုၢ်ကျိၤဝဲၤကွာ်ဟီၣ်ကဝီၤ တၢ်လီၢ်အကပၤဝံၤအံၤအဃိ ဆၢကတီၢ်ဖဲန့ၣ်အခါ ကမျၢၢ် လၢအကထိစ့ၢ်ကီး ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤ ဒ်သိးကဟဲထီၣ်မၤန့ၢ်က့ၤဝဲ ဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ် ယ့ဖၠူၤကီၢ်ဆၣ်ဟီၣ်ကဝီၤအံၤကန့ၢ်အဂီၢ် သူဝဲဒၣ်သုးဂံၢ်ဘါအါအါဂီၢ်ဂီၢ်ဒီး ဆှၢအါထီၣ်ဝဲသုးကျိၤတဖၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်ဘၣ်သဂၢၢ်တၢ်ဒုးကဲထီၣ်က့ၤဝဲဒိၣ်ဒိၣ်မုၢ်မုၢ် လၢခံခီခံကပၤလၢအဖၢမုၢ်တုၤလၢခဲအံၤန့ၣ်လီၤ. ခီဖျိတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လၢခံခီခံကပၤလိၤဒ်အံၤအဃိ တနီသရံၣ်ကီၢ်ခီဒိၣ်ဟီၣ်ကဝီၤပူၤတၢ်လီၢ်ဝးဝး ပှၤကမျၢၢ်ထံဖိကီၢ်ဖိတဖၣ် သုးလီၢ်သုးကျဲဃ့ၢ်အိၣ်ကဒုကဲထီၣ် ပှၤဃ့ၢ်မှံဟးဖျိးအိၣ်ဝဲဒၣ်အဂၤ 60000ဘျဲၣ်ဃၣ်ဃၣ်လံန့ၣ်လီၤ. ဟီၣ်ကဝီၤပှၤဃိထံတၢ်ကရၢ ဃုသ့ၣ်ညါဝဲပာ်ဖျါထီၣ်ဝဲလၢအမ့ၢ်ဝဲဒၣ် FE5 အဝဲတနင်္သာရီကရၢ ပာ်ဖျါထီၣ်ဝဲဒၣ်ဖဲ လါယူၤ ပာ်ဖျါထီၣ်က့ၤဝဲဒၣ် ပာ်ဖျါထီၣ်တ့ၢ်က့ၤဝဲဒၣ်တၢ်ဂ့ၢ်ဖဲ လါယူၤ 12 သီ 2024အနံၤဒီး ဘၣ်တၢ်ဘိးဘၣ်ရၤလီၤဝဲ တၢ်ဂ့ၢ်ပာ်ဖျါဖှိၣ်အံၤဖဲလါယူၤလံ 2 သီ 2024အနံၤန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လီၤတိၢ်လီၤဆီလၢအဝဲတခါဒုန့ၣ် အဝဲဘၣ်ထွဲဘၣ်ဃးဝဲဒၣ်လၢ အဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၤယၤကီၢ်ရ့ၣ်ဒီး အဝဲ KNU ဖၣ်အၣ်ကီၢ်ရ့ၣ်ခံဘ့ၣ်န့ၣ် ခီပညီသုးက့ဃုဒီးသုးက့နွံန့ၣ် သုးမီၤစိရိၤသ့ၣ်တဖၣ် ဟူးဂဲၤအါထီၣ်ဝဲလၢဘၣ်ဃးဝဲလၢပ့ၢ်ဆါတၢ်ဟဲဃုသ့ၣ်ညါတၢ် ထောက်လှမ်းရေးသ့ၣ်တဖၣ်နုာ်လီၤဝဲဒၣ်လၢကျဲအဘိဘိအဖီခိၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ပာ်ဖျါထီၣ်က့ၤဝဲ လၢပှၤလၢအချုးန့ၢ်ဝဲဒၣ် အဝဲသုးမီၤစိရိၤအပှၤသ့ၣ်တဖၣ် ထောက်လှမ်းရေးသ့ၣ်တဖၣ်ဒီးပာ်ဖျါထီၣ်ဝဲန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူပျၤယၤကီၢ်ရ့ၣ် ဒီးတၢ်သ့ၣ်ညါလၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ် ဒီး KNLA သုးက့နီၣ်ဂံၢ်နွံတၢ်ပၢဟီၣ်ကဝီၤ လၢကီၢ်ရ့ၣ်ခံဘ့ၣ်ဒီးသုးက့ခံဘ့ၣ်ဟီၣ်ကဝီၤပူၤန့ၣ် သုးမီၤစိရိၤအပှၤတဖၣ်န့ၣ် ပျိၢ်ထီၣ်အသးလၢကျဲကလုာ်ကလုာ် ခီပညီလိၣ်ထီၣ်အသးလၢကျဲကလုာ်ကလုာ်ဒီး နုာ်လီၤဃုသ့ၣ်ညါအါထီၣ်ဝဲတၢ်အိၣ်သးတဖၣ်န့ၣ် ကီၢ်ရ့ၣ်သုးက့ဟီၣ်ကဝီၤပှၤဘၣ်မူဘၣ်ဒါဒီး ပှၤဃိထံတၢ်ဂ့ၢ်တဖၣ်စံးဘၣ်ပှၤဃိထံတၢ်ကစီၣ်ဟူးဂဲၤသ့ၣ်တဖၣ်န့ၣ်လီၤ. သုးမီၤစိရိၤတကပၤ အါတက့ၢ်အဝဲသ့ၣ်ပ့ၢ်ဆါဒီးခိၣ်နၢ်အပှၤဘၣ်မူဘၣ်ဒါတဖၣ် ဒီးပၢၤကီၢ်အဝဲသ့ၣ် ပျိၢ်ထီၣ်အသး အဘ့ၣ်ခိၣ်က့ၢ်ဂီၤတၢ်ဟူးတၢ်ဂဲၤအမံၤတဖၣ်အမံၤဒီး ဟဲနုာ်လီၤဟူးဂဲၤဃုသ့ၣ်ညါတၢ်အါထီၣ်ဝဲဒၣ်ဒိၣ်ဒိၣ်န့ၣ်လီၤ. အဝဲသ့ၣ်ဟဲနုာ်လီၤဟူးဂဲၤဃုသ့ၣ်ညါတၢ်န့ၣ် လီၤဆီဒၣ်တၢ် လီၤဆီဒၣ်တၢ်အမံၤ လီၤဆီဒၣ်တၢ်တဖၣ်မ့ၢ်နီၤ လၢအပိၢ်ထီၣ်သးအက့ၢ်အဂီၤသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်အါမံၤလီၤ. ဘၣ်ဆၣ်သနာ်က့ တၢ်ချုးန့ၢ်အါတက့ၢ်န့ၣ် ပှၤလၢအလိၣ်အသးဒ်အမ့ၢ်ဝဲဒၣ် ကဲဝဲဒၣ် အဝဲနွါပှဲၤစါ ပှၤလၢဟဲကူၣ်လဲၤမၤကၤဝဲကျီၢ် ခဲအံၤန့ၣ် ကျီၢ်ပှ့ၤတအိၣ်ဘၣ် ကီၢ်ပယီၤဒီပုၢ်ဒီဝဲၢ် ကျီၢ်ပှ့ၤလီၤမ့ၢ်နီၤ ခီပညီကျီၢ်တဒုဘၣ်န့ၣ် လၢစ့ယိၤန့ၣ်လၢအမၢလီၤ လၢကလးမးတတုၤထီၣ်ဘၣ်မ့ၢ်နီၤ ဟံၣ်အမၢဃုမၢလီၤ ခဲအံၤန့ၣ် ပသ့ၣ်ညါဒ်န့ၣ်မ့ၢ်နီၤ ကျီၢ်ပှ့ၤန့ၣ်လီၤဘၣ်ဒိၣ်ညါ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် အဝဲသ့ၣ်ဟဲမၤသးဒ်သိး အဝဲကျီၢ်ပှဲၤစါ ဒီးဟဲပှ့ၤဝဲဒၣ်ပှၤခိၣ်သၣ်ဃံဆူၣ်နီၤ စပ့ၤယီဝဲ ခီပညီ ပှၤလၢခိၣ်သၣ်ဃံဆူၣ်ထီဘၣ်န့ၣ် ပှၤဆါဝဲအိၣ်အံၤမ့ၢ်နီၤ အဝဲမၤဝဲဒ်န့ၣ် အမုၣ်အခွါသ့ၣ်တဖၣ်မ့ၢ်ဂ့ၤ ဒီးခံမံၤတမံၤန့ၣ် ကဲဝဲဒၣ်လၢ အဝဲဟးဆါဝဲဒၣ်ယံာ်ကဲနီၤ ဖဲလၢပဝဲ ဟးဆါဝဲဒၣ်ယံာ်ကဲဆီနီၤ ဟးဆါဝဲဒၣ်ယံာ်ကဲဆီမ့ၢ်ဂ့ၤ ဒီးအဝဲသ့ၣ်ဟးဆါဖီ တဲဝဲဒၣ်မ့ၢ်နီၤ ဟးဆါဝဲဒၣ်ဖီသ့ၣ်တဖၣ် ဒီးဟးဆါဝဲဒၣ်တၢ်ဂီၤမူအခွ့ၣ်လၢကါ ဟးတရံးဝဲဒၣ်ဒ်သိးနမ့ၢ်ပှ့ၤခွ့ၣ်ဧါ နကမၤ နကသ့စီခွ့ၣ်ဧါ တၢ်ကီၢ်ပယီၤဒ်တလဲၤထီၣ်လဲၤထီထဲန့ၣ်တဲဘၣ်ဒီး ပှၤကွၢ်ဒံးတၢ်ဂီၤမူဒ်န့ၣ်အိၣ်ဒီးဒူၣ်လီၤမ့ၢ်နီၤ ခွ့ၣ်ဒီး အဝဲသ့ၣ်ကျဲဂၤကလုာ်ကလုာ်န့ၣ်လီၤ. တၢ်ဂ့ၢ်အံၤ ပှၤတၢ်ပၢၢ်ဆၢဖိပှၤဃိထံတၢ်တဖၣ်စံးဝဲလီၤ ဘၣ်တၢ်ဖီၣ်ချုးဝဲအါတက့ၢ်လၢပှၤသ့ၣ်တဖၣ်န့ၣ်လီၤ. လၢသုးမီၤစိရိၤပၢၤကီၢ်ဒီးသုးတဖၣ်အတၢ်ဟဲနုာ်လီၤအံၤ ဘၣ်တၢ်ဖီၣ်ချုးန့ၢ်ဝဲ အါတက့ၢ်န့ၣ်မ့ၢ်ပှၤဒ်န့ၣ်သ့ၣ်တဖၣ် မုၣ်ဒီးခွါသ့ၣ်တဖၣ်ဟူးဂဲၤဝဲ မ့ၢ်ဝဲဒၣ်သုးပ့ၢ်ဆါသ့ၣ်တဖၣ်ဒီး ပၢၤကီၢ်ပ့ၢ်ဆါအပှၤဟူးဂဲၤသ့ၣ်တဖၣ်လၢ ဟဲဃုသ့ၣ်ညါတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲလီၤ. ပှၤထီၣ်လါယ့နၢ်အံၤ ဆိကမိၣ်နပၢတလၢာ်ဘၣ်ဒီပုၢ်ဒီဝဲၢ်နီၤ တၢ်ထီၣ်မိၢ်ပှၢ်ကစၢ်အိၣ်ဖဲလီၤမ့ၢ်နီၤ တၢ်လၢထီၣ်လါယ့န့ၣ် တၢ်ဂ့ၢ်ကီတအိၣ်ဘၣ်ဒီပုၢ်ဒီဝဲၢ် အထီၣ်လါတၢ်န့ၣ် အဝဲကိညၣ်ဒံး လၢပှၤလၢအဒွဲပူၤ လၢ အတသးလီၤပလိာ်ဃုာ်ဒီးတၢ်ပၢၢ်ဆၢဘၣ်တဖၣ်န့ၣ် နဘၣ်ခိၣ်ဘၣ်ပျံၤဒိၣ်န့ၢ်ဒံးထီၣ်လါယ့ဒံးမ့ၢ်နီၤ အဃိတၢ်န့ၣ် ပှၤလၢ အဝဲပကတဲလဲၣ် ရန်သူ ဆက်ဆံရေး ရန်သူလေ့လာရေးန့ၣ် အရေးမကြီးဘူးနီၤ ကိုယ့်လူမျိုးအပေါ် ကိုယ်သစ္စာဖောက်ကနော် အဝဲတၢ်ခါန့ၣ်ဒုး အတယဲၢ်ကံမ့ၢ်နီၤ အခီပညီန့ၣ် တၢ်ဆူးတၢ်ဆါလၢကဟဲဘၣ်ပှၤ ဒီးပသ့ၣ်ညါဆိန့ၣ် ပအီကသံၣ်သ့ ပအီကသံၣ်ဒီသဒၢသ့ ခီပညီတၢ်ညၣ်အူဃၣ်ကဘၣ်ပှၤမတၤဒ်လဲၣ် ပအီဆိကးကွဲးစ့သ့ သနာ်က့လၢပဒွဲပူၤန့ၣ် ပနီၢ်ကစၢ်အဟူးအဃၣ်သ့ၣ်တဖၣ်မ့ၢ်ဟူးဂဲၤလီၤဒ်န့ၣ် ပတြီဆၢဘၣ်ကီဒိၣ်မး လၢနကဒုးဟးထီၣ်က့ၤန့ၣ် အဃိတၢ်န့ၣ် မီၤစိရိၤအပှၤသ့ၣ်တဖၣ်ဟဲနုာ်လီၤဒုး တလိၣ်ပတဲလၢၤဘၣ် တၢ်ခါပှၤအါဂၤသ့ၣ်ညါလီၤလၢဖိဒံဒီးဖိသၣ်လီၤ ဟဲနုာ်လီၤဒုးဃုသ့ၣ်ညါဝဲလီၤ တၢ်ဒုၣ်ဒါဒုးဟူးဂဲၤဒ်န့ၣ်ဒုးအိၣ်လီၤ မ့ၢ်လီၤတကမၣ်ဘၣ် ဘၣ်ဆၣ်သနာ်က့ လၢပပှၤကလုာ်အကျါ ဒီးပခိၣ်ပနၢ်တနီၤအကျါန့ၣ် ခီပညီန့ၣ် အ့ၣ်ကျါအိၣ်ဒီးလၢကစၢ်က့ၤအ့ၣ်ကစၢ်အဃိန့ၣ် တၢ်ဂ့ၢ်ကီဒိၣ်မးလၢ တၢ်ကဘှါရှဲဝဲ ကညီ အထံရူၢ်ကီၢ်သဲးမ့ၢ်ဂ့ၤ ကညီတၢ်ပၢၢ်ဆၢတၢ်လဲၤကျဲန့ၣ် တၢ်တံာ်တာ်အိၣ်ထီၣ်လၢတၢ်ဂ့ၢ်ဝဲဖီခိၣ်လီၤ. အဃိသတးဒီးခံမံၤတမံၤ ပသ့ၣ်ညါစ့ၢ်ကီးလၢ တလၢၤတၢ်ဟူးတၢ်ဂဲၤတၢ်ကစီၣ်ခါန့ၣ်ဒုး တလိၣ်လၢယတဲတဲလၢတဲတလၢၤဒီး အိၣ်ဒီးစးထီၣ်ဝဲဒၣ်မ့ၢ်တဲတၢ်ကတိၤလၢဆၢကတီၢ်ခဲအံၤန့ၣ် စးထီၣ်ဝဲလၢဒဝဲၢ်ဒီးယ့ကျဲမုၢ်နီၣ်ဂံၢ် 8 န့ၣ် ပှၤလၢဟူးဂဲၤဖဲန့ၣ်ဒုးအိၣ်ဝဲဒီဒူၣ်လီၤ. ဒီးပှၤလၢဟူးဂဲၤကရၢဖဲန့ၣ် ခဲခဲန့ၣ် ပသ့ၣ်ညါလၢသုးမီၤစိရိၤအသုးန့ၣ် ဆှၢထီၣ်ဝဲဒၣ် ဗျူဟာ ဒိၣ်ဒိၣ်မုၢ်မုၢ်န့ၣ် ကမၤဝဲဒၣ် စစ်ဆင်ရေး ကြီးကြီးကျယ်ကျယ် မ့ၢ်နီၤ. ကမၤဝဲတၢ်စူၤလီၤအံၤ မ့တမ့ၢ်ဒီးကစးထီၣ်ဝဲသနာ်က့ တၢ်ဘၣ်သဂၢၢ်တၢ်ခးသးကဲထီၣ်သုးဒုး 2000 ဒီး 3000 ဘၣ်ဃးလၢပီၣ်လဲၣ်နံၤတုၤလၢဒဝဲၢ် အဝဲဒၣ် အဝဲကဘီသန့ အဝဲသ့ၣ်န့ၣ် ကဟဲပၢနုာ်ဝဲ Russia မ့ၢ်ဂ့ၤ ဒီးဟံးဒိၣ်စိအါထီၣ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်ဂ့ၤ ဒီးတၢ်လီၢ်ဟီၣ်ကဝီၤလၢတလၢၤအသုး ဒီးပသ့ၣ်ညါလၢအမ့ၢ်ဝဲဒၣ် မွန်ပြည်သစ်ပါတီ မၤဝဲဒၣ်တၢ်ပတုာ်တၢ်ခးဟီၣ်ကဝီၤနာ်က့ ဆီလီၤအါထီၣ်တၢ်လီၢ် ဒီးတၢ်လီၢ်ဝဲန့ၣ်အဃိသတးဒီး ခဲပှၤတၢ်ပၢၢ်ဆၢဖိသ့ၣ်တဖၣ်လၢဟူးဂဲၤဝဲ ပမ့ၢ်တဲလၢတၢ်ကတိၤလၢအလၢာ်န့ၣ် သုးက့ 6 ဒီးအဝဲသုးက့ 4 ဒီးတလၢၤကီၢ်စဲၣ်အဆၢဖဲန့ၣ်မ့ၢ် ခီပညီန့ၣ် အဝဲတနီသရံၣ်ဟီၣ်ကဝီၤမ့ၢ်ဂ့ၤ ဘျ့ၣ်ဒဝဲၢ်ကီၢ်ရ့ၣ်မ့ၢ်ဂ့ၤ ဒီးအဝဲဒူပျၤယၤကီၢ်ရ့ၣ် ဒီးတလၢၤကီၢ်စဲၣ်အဆၢဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် အီၤဒ်န့ၣ် ပှၤတၢ်ပၢၢ်ဆၢလၢဟူးဂဲၤဖဲန့ၣ် အိၣ်တဘျုးဖုညါ ဒ်ပသ့ၣ်ညါအသိးလီၤ. MSRF တလၢၤတၢ်ပၢၢ်ဆၢသုးန့ၣ် ဘၣ်ယၤအိၣ်သၢဖုလွံၢ်ဖုစ့ၢ်ကီး ဒီးအဝဲဒၣ်ပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA မ့ၢ်ဂ့ၤ ဂၢၤသးမ့ၢ်ဂ့ၤ ဒီးအဝဲ KTLA မ့ၢ်နီၤ KTLA အပှၤလၢဟူးဂဲၤဖဲန့ၣ် ပသ့ၣ်ညါလၢအမ့ၢ်ဝဲပအိၣ်အါတက့ၢ်ဝဲဒၣ် သုးခိၣ်ဘျးနၢ်ပှၤ ယသ့ၣ်ညါထွဲန့ၣ် သုးခိၣ်ဘျးနၢ်ပှၤန့ၣ် ဟူးဂဲၤဖဲန့ၣ် ကအိၣ်သုးဒ့ခံဒ့ညါစ့ၢ်ကီး ဟူးဂဲၤသကိးဖဲန့ၣ် ဒီးပၣ်ဃုာ်စ့ၢ်ကီးဝဲဒီး ကရူၢ်ကရၢလၢအဂၤနီၤ ကညီဖီၣ်စုကဝဲၤကရၢလၢအဂၤ ပကတဲဒိ တၢ်လီၢ်ဖဲန့ၣ်အီၤဒီး ပကတဲမးလၢ DKBA တကပၤနာ်က့လၢအကၠိပျုၢ်တပၤအပှၤနာ်က့ ဟူးဂဲၤစၢၤလၢတၢ်ပၢၢ်ဆၢကျါအိၣ် ပသ့ၣ်ညါထွဲနီၤ သနာ်က့တကွဲးဖျါဘၣ်သနာ်က့ သနာ်က့တကပၤဒီး မ့မ့ၢ်လၢ BGF ဒီးတအိၣ်ဘၣ်မ့ၢ်နီၤ BGF တပၤဒီး အဝဲန့ၣ်လၢပယီၤအိၣ်ပှဲၤပှဲၤလီၤ. ဒီးခံမံၤတမံၤအီၤဒီး ပသ့ၣ်ညါစ့ၢ်ကီးလၢ ကၠီသးသုးမ့ၢ်ဂ့ၤ ဒီးအဝဲဒၣ် အဝဲအဒူၣ်အဂၤတဖၣ်န့ၣ် အိၣ်စ့ၢ်ကီးအဃိန့ၣ် ဒီးလၢတၢ်ကစီၣ်တၢ်ဟူးတၢ်ဂဲၤအဖီခိၣ်အီၤဒ်န့ၣ် ဒီပုၢ်ဒီဝဲၢ်တနီၤသံကွၢ်ဝဲလီၤနီၤ မ့ၢ် KTLA တပၤယၤ သနာ်က့န့ၣ် တၢ်ဟူးတၢ်ဂဲၤဟီၣ်ကဝီၤဖီခိၣ်ဝဲန့ၣ်အီၤဒ်န့ၣ် အဝဲခီဖျိလၢတနီၤနီၤန့ၣ် တအဲၣ်ဒိးပာ်ဖျါဝဲဘၣ် ခီပညီလၢသ့ၣ်တၢ်ဟူးတၢ်ဂဲၤဖီခိၣ်တအိၣ်ဒီး လၢတၢ်ပၢၢ်ဆၢသုးပာ်ဖှိၣ်ဒီး မ့ၢ်ဖဲန့ၣ်ဒီးမ့ၢ်တၢ်ဝံၤလီၤဒ်န့ၣ်အဃိန့ၣ် ဒ်တၢ်ကစီၣ်ကွဲးလီၤဝဲအသိးန့ၣ် ယလဲၤတၢ်ကစီၣ်လၢယမ့ၢ်တဲလၢအပၣ်ဒီးပှၤကွဲးလီၤဝဲလၢအပၣ်န့ၣ် သုဃုကွၢ် ဒ်နီၤ တၢ်ကစီၣ်လၢမီတၢ်ကစီၣ်ဘၣ်န့ၣ် ကွဲးလီၤဝဲ မ့ၢ်ဂ့ၤတၢ်ကစီၣ်လၢအဒိၣ်ဘၣ်ကွဲးလီၤဝဲလီၤ. ယပၣ်ဒီးယကွဲးဖျါလၢအပၣ် တဲဖျါလၢအပၣ်န့ၣ်လီၤ. ဘၣ်မနုၤအဃိလဲၣ် အပၣ်န့ၣ် ပသ့ၣ်ညါထွဲလံမ့ၢ်နီၤ ပသ့ၣ်ညါထွဲဖးယံာ်သနာ်က့န့ၣ် ပတၢ်စဲးမုၢ်စဲးကျိးအိၣ်လီၤဒီးတမုၢ်သကိးမ့ၢ်ဂ့ၤ တၢ်တလီၤဆီဘၣ်မ့ၢ် မ့ၢ်ဒီးတၢ်ပၢၢ်ဆၢပှၤန့ၣ် ဒီးသနာ်က့ဒီး တဲသကိးဘၣ်နီၤ တဲဝဲကိးလီၤသးလၢပုၢ်လၢဝဲၢ် တဲကွၢ်လၢ အဝဲကျဲၤသံလီၤမ့ၢ် တဲဝဲဒ်န့ၣ်ဒီး ပမၤတဘၣ်ယံၤဘၣ် ဒီးဘၣ်ပာ်လၢသ့သ့ဘၣ်ဘၣ်လီၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်အီၤဒုဒီး ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဟါညါဒု တၢ်ကစီၣ်တၢ်ဂ့ၢ်တၢ်ကျိၤဒုကမ့ၢ်ဒၣ်ထဲအံၤလီၤ. ယဆိကမိၣ်န့ၣ် ယကပာ်လီၤန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဘၣ်ဃးဝဲလၢ မုၢ်ကီၢ်န့ၣ် တလၢၤတၢ်ပၢၢ်ဆၢအသုးတဖုန့ၣ် တၢ်သံကွၢ်စံးဆၢအိၣ်ဖးထီညါမ့ၢ်နီၤ. သနာ်က့ယက့ၤကွၢ်ဒီးတၢ်ဟူးတၢ်ဂဲၤတၢ်ဒုးတၢ်ယၤလီၤပလိာ်လီၤသးလီၤအဃိန့ၣ် ပတတဲလၢအဂ့ၢ်လၢၤဘၣ်. ပကတဲပၠးမးလၢခဲသုးမီၤစိရိၤဒု ခါလၢကဟဲဝဲအံၤန့ၣ် တၢ်ဒုးဒုတကလီၤကစၢ်ဘၣ် တၢ်ပၢၢ်ဆၢအဆၢကတီၢ်ခဲဒီး ကဒိၣ်ထီၣ်ကလဲၢ်ထီၣ်ဝဲလီၤ. တမ့ၢ်လၢကလီၤဆူးလီၤစၢ်ကအိၣ်ဘၣ်. တၢ်ပၢၢ်ဆၢဒု တဘျီတခီၣ်ဒီးပှၤသးလီၤဘှံးကအိၣ်ဖျါလၢ အယံာ်အထၢသ့ ဘၣ်ဆၣ်သနာ်က့ တၢ် 2 နံၣ် 3 နံၣ်လီၤ တၢ်လၢအအိၣ်လီၤတဲာ်သ့ၣ်တဖၣ်နံၣ် 70 အဃိသတးတၢ်ဂ့ၢ်ကီတခါလၢပသ့ၣ်ညါဒ်တဲသ့အသိးလီၤမ့ၢ်နီၤ နနီၢ်ကစၢ်နတၢ်ဆူးတၢ်ဆါမ့ၢ်အိၣ်လၢနပူၤန့ၣ် လၢနကကူစါယါဘျါလၢကဒုးဟးထီၣ်န့ၣ် ကီတစဲး ကီဒိၣ်န့ၢ်ဒံးတၢ်ဆူးတၢ်ဆါလၢကဟဲဘၣ်နၤနတြီဆၢအီၤဒံး အဃိသတးထဲန့ၣ်သုနၢ်ပၢၢ်သ့လီၤမ့ၢ်နီၤ တၢ်ဂ့ၢ်ဝဲန့ၣ်အဖီခိၣ်န့ၣ် အဃိသတးဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် အဝဲဒၣ် ပကသ့ၣ်ညါပတဲတၢ်ဒိတၢ်ဆါလၢဘ့ၣ်ခိၣ်မ့ၢ်နီၤ ပတဲဒုဒီးတၢ်ဝ့အီၣ်နၤတၢ်ဖီအီၣ်နၤန့ၣ် နထံၣ်လၢမဲာ်န့ၣ်ဘှါရှဲသ့ အဝဲန့ၣ်ဒုၣ်ဒါလၢကဟဲဟူးဂဲၤလၢမ့ၢ်တကု လၢနကိပူၤနဃုနဃၣ်လၢအီၣ်တီၤတူၢ်အီၣ်ကလီၤက့ၤနၤသ့ၣ်တဖၣ်န့ၣ် နဘီဘၣ်ကီ အဝဲန့ၣ်ခဲစၢၣ်လၢ ခီပညီန့ၣ် မ့ၢ်ဝဲဒၣ် ပပှၤကလုာ် ပပှၤကညီနာ်က့လၢပခိၣ်ပနၢ်ကျါန့ၣ် တၢ်ဂ့ၢ်ဝဲအိၣ်အဃိန့ၣ် တၢ်ပၢၢ်ဆၢတၢ်လဲၤသးယံာ်ဒီးမ့ၢ်နီၤ ဒီးပှၤသ့ၣ်တဖၣ်န့ၣ် ဒ်တၢ်ပၢၢ်ဆၢဒ်ယံာ်န့ၣ် အဝဲသ့ၣ်ဒ်စဲးဝဲလီၤ. ဘၣ်မနုၤဃိလဲၣ် အိၣ်မူဝဲသ့လၢတၢ်ဂ့ၢ်ဝဲန့ၣ်မ့ၢ်နီၤ တၢ်လၢလၢ်န့ၣ် အိၣ်မူသ့လၢအဝဲတၢ်အ့ၣ်ကျါ နပာ်လၢအဝဲဒၣ်လီၢ်ခူခိၣ်န့ၣ် အိၣ်ဝဲတမုာ်ဘၣ်. အဃိသတးန့ၣ် ပှၤသ့ၣ်တဖၣ်န့ၣ် သူဝဲဒၣ်ကျဲသနူဒ်န့ၣ်အဃိန့ၣ် တၢ်ဂ့ၢ်ကီလီၤ. တချုးလၢပကကွၢ်ဝဲတၢ်အိၣ်သးလၢဃၣ်ဃၢၤဘၣ်န့ၣ် ပဘၣ်ကွၢ်ထံလၢပပှၤကလုာ်တၢ်အိၣ်သးတၢ်ဂ့ၢ်ဝဲအိၣ်အဃိသတးန့ၣ် ပတဲသ့န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးကမၤ သုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ်မး တၢ်ဘျုး.